လဲၤလၢယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်လၢပှၤယဲလီၤ. မ်ယွၤအသးတတူၢ်ဘၣ်စၢၤသးဒီးပတတုၤလၢတၢ်ဟးဂီၤဘၣ်, ဒီးယွၤအဘျုးအဖှိၣ်န့ၣ်စီၤဝဲဒၣ်ကိးမးဂီၤဒဲးလီၤ. အၤမ့ၣ်. ပကတၢ်ဆိၣ်ဂ့ၤ. ပပှဲၤဒီးတၢ်အဲၣ်တၢ်ကွံတၢ်သးကညီၤ ပပၢ်စီဆှံယွၤလၢမူခိၣ်, တဂီၤညါပသးခုဒီးပစံးဘျုးကညးလၢကစၢ်ဒီတကညါ, လၢကစၢ်နမ့ၢ်ယွၤလၢအလၢပှဲၤဒီးတၢ်အဲၣ်ဒိးတၢ်သးကညီၤ, နမ့ၢ်ယွၤတဂၤလၢအစီဝဲဆှံဝဲ, နမ့ၢ်ယွၤတဂၤလၢအလၢပှဲၤဒီးတၢ်စိတၢ်ကမီၤ, တဂီၤညါပၢ်ကစၢ်ယွၤ, မ်နမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤက့ၤတက့ၢ်. အဝဲစံးဘျုးကစၢ်အဘျုးအဖှိၣ်လၢပမၤန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်က့ၤလၢတဂီၤလံ, လၢပကမၤလၤကပီၤကစၢ်ယွၤခီဖျိတၢ်ဘူၣ်တၢ်ဘါတၢ်သကိးန့ၣ်, ဒီးပစ့ၢ်ကီးဒီပုၢ်ဒီဝဲၢ်, ပယွၤအခ့ယွၤအပှၤတီၢ်ပူၤဃိလၢတၢ်လီၢ်အါကိးကါတဂီၤညါလၢပကဆၢန့ၢ်ထီၣ်ဝဲ, ဒီးကမၤန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤခီဖျိလၢတၢ်မၤလိစ့ၢ်ကီးနကလုၢ်ကထါ, ခီဖျိလၢတၢ်စံးထီၣ်ပတြၢၤနၤ, ခီဖျိလၢတၢ်ထုကဖၣ်တၢ်ဒီးနၤ, ပၢ်ကစၢ်ယွၤ တဂီၤညါပကဲလၢကစၢ်နကဟဲလၢပထံပကျါ, ဒီးပၢဂ့ၤပှၤတဂီၤညါ ဒ်သိးဒီးပကမၤန့ၢ်ဘၣ်တၢ်ဂံၢ်တၢ်ဘါလၢခီဖျိလၢကစၢ်ယွၤအအိၣ်, ပၢ်ကစၢ်ယွၤဟဲလီၤဒီးဆိၣ်ဂ့ၤဒီးပှၤစ့ၢ်ကီးက့ၤ, ပတဝဲကိးဒံးအါဂၤတဂီၤညါလၢကဃုဆၢန့ၢ်ထီၣ်ဝဲ, မၤတကဲတကီဘၣ် လီၤဘှံးလီၤတီၤ တနီၤအိၣ်စ့ၢ်ကီးလၢတၢ်စူၢ်အုသးအုအလီၢ်, လၢတၢ်ကီတၢ်ခဲလီၤ. ဘၣ်ဆၣ်တဂီၤညါ ပနာ်စ့ၢ်ကီးပှၤလၢအဝဲသ့ၣ်တဖၣ် ကမၤန့ၢ်ဘၣ်တၢ်သူၣ်ခုသးခုတၢ်သးမံသးမုာ်လၢကစၢ်ယွၤအပူၤ, ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါပအးလီၤက့ၤတၢ်ဘူၣ်တၢ်ဘါလၢနစုပူၤ, လီၤဆီနကလုၢ်ကထါလၢကဟဲတုၤပှၤမ်ယွၤစီဆှံစီဆှံ, ယွၤအစိကမီၤကဒုးနၢ်ပၢၢ်ဒီးဒုးသ့ၣ်ညါ, ဒီးကဒုးဟ့ၣ်ဘၣ်ပှၤလၢတဂီၤညါ ဆိၣ်ဂ့ၤဒီးမၤစၢၤပှၤန့ၣ်လီၤ. ပစံးဘျုးနၤ တူၢ်လိာ်ပတၢ်ဘူၣ်တၢ်ဘါတဂီၤညါ, လၢခီဖျိညါ ပှၤတဖၣ်တပှဲၤနၤ, ခီဖျိလၢကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်, အၤမ့ၣ်. ဝဲလၢက့ၤ ကစၢ်ယွၤဘျုးဖှိၣ်မး လၢပမၤန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤဒီးတဂီၤလံ, လၢတၢ်ဘူၣ်သကိးဘါသကိးယွၤအဂီၢ်လၢတဂီၤညါန့ၣ်လီၤ. မ့ၢ်တၢ်သူၣ်ခုသးခုဒိၣ်မးလၢကိးမးဂီၤဒဲးလၢပဃုဆၢန့ၢ်ထီၣ်, ပန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒံး ဒီးပသးခုတူၢ်လိာ်မုာ်ဘၣ် ကစၢ်ယွၤဖိခွါ, ယွၤအခ့ယွၤပှၤ ယွၤပှၤကမူၣ်ကိးဂၤဒဲး, လၢပမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢတဂီၤညါန့ၣ်လီၤ. တဂီၤညါပက ဟ့ၣ်လၤကပီၤသကိးကစၢ်ယွၤ လၢတၢ်သးဝံၣ် နီၣ်ဂံၢ် 300, နီၣ်ဂံၢ် 300 န့ၣ် တဲဒၣ်တပျံၤဘၣ်, တပျံၤဘၣ်, တဘၣ်ပျံၤဘၣ်. ယွၤယသးတပျံၤယၤဘၣ်. အိၣ်ဘူးဒီးယၤထီဘိ ကအံး ဟၢကွၢ်ကိးနံၤကိးနၤ, တဝံၤလီၤထူလီၤယိာ်. 300. ယွၤအဲၣ်ယၤတၢ် တပျံၤယၤဘၣ်, အိၣ်ဘူးဒီးယၤထီဘိ, ကအံးကကွၢ်ကိးနံၤကိးနၤ, တဝံၤလီၤထူလီၤယိာ်. တၢ်လၢယပျံၤအိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, နစူၢ်ကရံးမၤကူၣ်ယၤလံ, ဒီးဝ့ယၤလၢလရာ်. တၢ်လၢယပျံၤအိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, ယဘၣ်ကနၣ်ယွၤ လၢယွၤထါ, ဒီးအဲၣ်အီၤလၢယသး. အၤမ့ၣ်. ဂ့ၤဒိၣ်မးနီၤ, ပကဘၣ် ဒိကနၣ်ယွၤကလုၢ်ကထါ ဒီးအဲၣ်အီၤလၢသး. တဂီၤညါ ပကိးထီၣ်ကစၢ်ကလုၢ်ကထါလံာ်စီဆှံလၢလံာ်ဝံဟဂဲး, ဟဂဲး พระวจนะคำของพระเจ้า ฮักกายนะครับ บทที่ 2 นะครับ ข้อที่ 4 ถึง 9. ဝံဟဂဲးအဆၢဒိၣ် 2 အဆၢဖိ 4 တုၤလၢအဆၢဖိ 9. ကစၢ်ယွၤကလုၢ်ကထါတဲဝဲဒၣ်ဒ်အံၤ, ဘၣ်ဆၣ်ဒီးခဲကနံၣ်အံၤ ပာ်ဆူၣ်နသး, ဒီးစီၤစဘၤဘ့လးဧၢ, ယွၤစံးဒ်အံၤ, ပာ်ဆူၣ်နသး, ပှၤလုၢ်တၢ်အခိၣ်, စီၤစဒးအဖိခွါစီၤယိၤၡူဧၢ, ပာ်ဆူၣ်နသး, ယပှၤဂီၢ်မုၢ်လၢကီၢ်ပူၤစ့ၢ်ဧၢ, ဒီးမၤတၢ်တက့ၢ်. တၢ်စုမုၢ်ဂီၢ်မုၢ်အယွၤစံးဝဲဒၣ်, ယကအိၣ်ဒီးသုလီၤ. တၢ်စုမုၢ်ဂီၢ်မုၢ်အယွၤစံးဝဲဒၣ်, ဒ်တၢ်ကတိၤလၢယအၢၣ်လီၤအီလီၤတၢ်ဒီးသုဖဲသုဟးထီၣ်လၢကီၢ်အဲၤကူပတူးအသိးန့ၣ်, ယသးအိၣ်ဂၢၢ်ဆိးကျၢၤလၢသုကျါလီၤ. ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်စုမုၢ်ဂီၢ်မုၢ်အယွၤစံးဝဲဒၣ်ဒ်အံၤ, အိၣ်ဒ်တစိၢ်ဖိ ဒီးယကမၤဟိဝးမူခိၣ် ဒီးဟီၣ်ခိၣ် ဒီးပီၣ်လဲၣ်ဒီးခိၣ်လီၤ. ယကဒုးကနိးပှၤကလုာ် ပှၤကိးကလုာ်ဒဲး, ဒီးတၢ်လၢပှၤကလုာ်ခဲလၢာ်စးကွံာ်ဝဲန့ၣ် ကဟဲဝဲလီၤ. ဒီးယကမၤပှဲၤဟံၣ်အံၤလၢတၢ်လၤကပီၤ, တၢ်စုမုၢ်ဂီၢ်မုၢ်အယွၤစံးဝဲဒၣ်, ထူၣ်အိၣ်စ့အိၣ်န့ၣ်မ့ၢ်ယတၢ်, ဒီးထူၣ်အိၣ်လွဲၢ်အိၣ်န့ၣ်မ့ၢ်ယတၢ်, တၢ်စုမုၢ်ဂီၢ်မုၢ်ယွၤစံးဝဲဒၣ်. ဟံၣ်အံၤအလၤကပီၤလၢခံ ကဒိးန့ၢ်အလၤကပီၤလၢညါတက့ၢ်လီၤ. တၢ်စုမုၢ်ဂီၢ်မုၢ်ယွၤစံးဝဲဒၣ်, ယကဟ့ၣ်လီၤတၢ်ဃူတၢ်ဖိးလၢအလီၢ်ဖဲအံၤလီၤ. အၤမ့ၣ်. အဆၢဖိ 5 တဲဝဲဒၣ်, ယကအိၣ်ဂၢၢ်ဆိးကျၢၤလၢသုကျါလီၤ. ပျံၤတၢ်တဂ့ၤ. အၤမ့ၣ်. တဂီၤညါပကမၤလိစ့ၢ်ကီးကစၢ်ကလုၢ်ကထါ တၢ်ဂ့ၢ်မိၢ်ပှၢ်လၢတဂီၤညါန့ၣ်, ပျံၤတၢ်တဂ့ၤ, ပျံၤတၢ်တဂ့ၤ. တဂီၤညါအံၤ ကစၢ်ယွၤကတိၤတၢ်ဒီးပှၤဂီၢ်မုၢ်, တၢ်ကီတၢ်ခဲဘၣ်ပှၤဂီၢ်မုၢ် လၢကျဲအါဘိအါမံၤအပူၤ, ဘၣ်ဆၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တဘျီဘျီဒီး အိၣ်ဒီးတၢ်ပျံၤတၢ်ဖုး, အိၣ်ဒီးတၢ်ဘၣ်ကိၢ်ဘၣ်ဂီၤ, အိၣ်ဒီးတၢ်ဘၣ်ယိၣ်သးအုး အါအါဂီၢ်ဂီၢ်စ့ၢ်ကီးလီၤ. ဘၣ်မတၤလဲၣ် ပှၤယွၤအဖိမုၣ်ဖိခွါသ့ၣ်တဖၣ် တၢ်အိၣ်မူလီၤဘၣ်လၢတၢ်ကီတၢ်ခဲ, လီၤဘၣ်လၢတၢ်တမုာ်တပၢၤအဖီခိၣ်, အါက့ဘျီအိၣ်ထဲတၢ်ပျံၤတၢ်ဖုးလီၤ. အဃိတဂီၤညါန့ၣ် ပဝဲဒၣ်စ့ၢ်ကီး တၢ်အိၣ်မူတနံၤတနံၤ မ့မ့ၢ်တၢ်ပျံၤတၢ်ဖုးလၢတၢ်အဒိၣ်အမုၢ်လၢအဂၤအတီၢ် အိၣ်တမံၤလၢပတၢ်အိၣ်မူဒၣ်ဝဲ တဘျီပပျံၤတၢ်လၢ တအီၣ်ဘၣ်ဘၣ်, ပျံၤတၢ်လၢ တစ့ဘၣ်, ပျံၤတၢ်လၢမၤတန့ၢ်ဘၣ်, အါက့ဘျီ ပဆိကမိၣ်လၢပကစၢ်ဂံၢ်ဘါ, ပမၤတစ့မၤတကဲပျံၤတၢ်, ဘၣ်ဘျီပပျံၤတၢ်တလီၤပျံၤဘၣ်, ပျံၤကစၢၢ်ကလိ ပျံၤတၢ်မုာ်တၢ်ဃၢ် ပျံၤ ဒ်လဲၣ် ခုထီခုလီၤ. အဃိန့ၣ် ဘၣ်ဆၣ်တနံၤအံၤန့ၣ် ကစၢ်ယွၤအကလုၢ်ကထါဒၣ်ပျံၤတၢ်တဂ့ၤ, ပျံၤတၢ်တဂ့ၤ အဂ့ၢ်ဒ်လဲၣ်, ကစၢ်ယွၤမ့ၢ်ပှၤတဂၤလၢ အိၣ်လၢတၢ်ခဲလၢာ်အဖီခိၣ်န့ၣ်လီၤ. အၤမ့ၣ်. အဃိတဂီၤညါလံာ်စီဆှံဒီး တဆၢဒိၣ်ညါ ပကထံၣ်ကစၢ်ယွၤ အိၣ်ဒီးတၢ်အၢၣ်လီၤအီလီၤဒီးပှၤ လၢပျံၤတၢ်တဂ့ၤ. တဂီၤညါန့ၣ် တၢ်တမံၤန့ၣ် ကစၢ်ယွၤ ဒုးဆူၣ်ထီၣ် အဖိလံၤ အဂၤခံလၢတၢ်ကတိၤစံးဝဲဒၣ် ဖးဆူၣ်နသး, ပှဲၤထီၣ်လွံၢ်ဘျီ နမ့ၢ်ဖးန့ၣ် လွံၢ်ဘျီန့ၣ် ဖးဆူၣ်နသး, တဘၣ်ပျံၤတဘၣ် ဖးဆူၣ်သး, ဟါလ့လူယၤ, ဖးဆူၣ်သး, ပတၢ်အိၣ်မူကိးမုၢ်နံၤဒဲးန့ၣ် ဖးဆူၣ်သး ဖးဆူၣ်သး, တၢ်ဖးဆူၣ်သးန့ၣ်ခီပညီ တၢ်လၢပကဘၣ်ဖးဂၢၢ်ဖးကျၢၤပတၢ်အိၣ်မူလၢ ကစၢ်ယွၤအပူၤ, ဖးဆူၣ်ပသးလၢတၢ်စူၢ်တၢ်နာ်အပူၤ, ဖးဆူၣ်သးလၢတၢ်မၤယွၤ တၢ်ဖံးတၢ်မၤ ဖးဆူၣ်သးလၢတၢ်အဲၣ်ထွဲအဲၣ်ယွၤ, အံၤန့ၣ်ဖးဆူၣ်သး, တဘၣ်ကဲထီၣ်ပှၤလၢအဂံၢ်စၢ်ဘါစၢ် တဘၣ်ကဲထီၣ်ပှၤလၢအဖှဲးကဲညဲတဂ့ၤ, ကဲထီၣ်ပှၤလၢဖးဆူၣ်သး တၢ်အိၣ်မူန့ၣ်အါဘျီ တၢ်လၢဘၣ်ကွၢ်ဆၢၣ်မဲာ်အိၣ်, တဘျီန့ၣ် တၢ်ဆီၣ်သနံးပှၤလၢကျဲအါဘိ, ပကဘၣ်ဖးဆူၣ်သးဒီးပဝဲ, နမ့ၢ်တဖးဆူၣ်နသးဘၣ်န့ၣ် တၢ်ကီတၢ်ခဲန့ၣ်မၤနၢၤနၤစ့, တၢ်ကီတၢ်ခဲန့ၣ်မၤဟးဂီၤပှၤစ့, တနံၤအံၤပှၤအိၣ်အါဂၤ လၢဘၣ်ကွၢ်ဆၢၣ်မဲာ် တၢ်လီၤဘှံးလီၤတီၤ တၢ်စူၢ်ကၢ်သးဘဲလၢတနံၤ တနီၤနီၤတုၤဒၣ်လဲာ်လၢ ကဲထီၣ်က့ၤတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်, ခီဖျိပှၤကိးလၢ ခိၣ်နူာ်တၢ်ဆါ, တနီၤနီၤကဲထီၣ်က့ၤသးတၢ်ဆါ, တုၤဒၣ်လဲာ်လၢပကဘၣ် လဲၤက့ၤလၢ တၢ်ဆါဟံၣ်, တၢ်ဆါဟံၣ်လၢ တနီၤလဲၤလၢ สวนปรุง, တနီၤလဲၤလၢ ปราสาท, တနီၤလဲၤလၢ คลินิกม่วนใจ, အကိးလၢ ဘၣ်က့ၤတၢ်ဆါ โรคซึมเศร้า, အဃိန့ၣ် ခဲအံၤန့ၣ် โรคซึมเศร้า န့ၣ် ဘၣ်ပှၤရၤထီၣ်ရၤထီၣ်, ပှၤတဲဝဲဒၣ်လၢကီၢ် တဘျုးဘ့ၣ်ညါလၢ กระทบ ဘၣ်ဃးတၢ်ကျဲ, ပှၤကညီသ့ၣ်တဖၣ်န့ၣ် အိၣ်တခါလၢ ဆိကမိၣ်တခါလၢသံန့ၣ်မုာ် သံန့ၣ်မုာ်, အဃိန့ၣ် မ့ၢ်လၢ ပတၢ်အိၣ်မူပူၤ ပကဘၣ်ဖးဆူၣ်သး လၢတနံၤဂီၢ်တနံၤ တၢ်ကီတၢ်ခဲရၤနီၢ်ကီၢ်တဘျီတခီၣ်န့ၣ် ဘၣ်ဆၣ်ဒီးဖးဆူၣ်သးနီၤ, လၢကစၢ်ယွၤအပူၤဒ်န့ၣ်စ့ၢ်ကီး တနံၤအံၤဒ်သိးပကမၤနၢၤ တၢ်နးတၢ်ဖှီၣ်စ့ၢ် ပကမၤနၢၤတၢ်ကီတၢ်ခဲစ့ၢ် ပကမၤနၢၤတၢ်လ့တၢ်ပစီစ့ၢ်န့ၣ်ဒီးဝဲ ဖးဆူၣ်သး, ဟါလ့လူယၤ, ဖးဆူၣ်သး, ကစၢ်ယွၤတဲဘၣ် အဖိမုၣ်ဖိခွါသ့ၣ်တဖၣ်န့ၣ် ဖးဆူၣ်နသး ပျံၤတၢ်တဂ့ၤ ဖးဆူၣ်နသး, အဃိန့ၣ် ဖျါဝဲဒၣ်လၢကစၢ်ယွၤန့ၣ်န့ၣ် မ့ၢ်ယွၤတဂၤလၢကအိၣ်လၢနမဲာ်ညါ, ပှၤတဂၤတဲဒၣ် မဟါဂီၤတဲဒၣ် ကစၢ်ယွၤအိၣ်လၢယချုးဃ့ၢ် အါယတဲကယွၤချုးဃ့ၢ်တပျၢ် မ့ၢ်ယွၤလၢမဲာ်ညါ အဃိတဂီၤညါန့ၣ် မ်ကစၢ်ယွၤ ကလဲၤတၢ်ဒီးပှၤ ဒ်သိးဒီးပတၢ်အိၣ်မူပူၤ ပကဘၣ်ဆူးစး တဘၣ်ဖးစၢ်လီၤက့ၤဘၣ် တဘျီတုၤဒၣ်လဲာ်လၢ တၢ်ဖံးတၢ်မၤလၢပမၤယွၤတၢ်ဖံးတၢ်မၤဂ့ၤ, တဘျီလၢ ပမၤတၢ်လၢဟံၣ်ဖိဃီပူၤမ့ၢ်ဂ့ၤ, ပမၤတၢ်လၢ ပကစၢ်အတၢ်ဖံးတၢ်မၤမ့ၢ်ဂ့ၤ, ဘၣ်ဖးဆူးစး, မ့ၢ်တဖးဆူးစးဘၣ်န့ၣ် မၤတပ့ၤဘၣ်. အဃိတဂီၤညါ တၢ်ဖးဆူးစးန့ၣ် အကဲတၢ်လီၤဒိၣ် ဒ်သိးနသးကဆူးအဂီၢ်န့ၣ် နတၢ်အိၣ်မူန့ၣ်ဝဲ ต้องให้กำลังใจตัวเองนะ ယမၤစ့ ယမၤန့ၣ် ထီဘိန့ၣ် ต้องให้กำลังใจ ကစၢ်ကလုၢ်ကထါ တၢ်လၢယွၤမၤတစ့အသိးနီတမံၤဘၣ်. အဃိတဂီၤညါန့ၣ် ဖဲလၢပသန့ၤပသးလၢယွၤ, ဖဲလၢပဖးဆူးပသးလၢကစၢ်ယွၤအပူၤ, နကထံၣ်ဘၣ် ကစၢ်ယွၤအတၢ်ဂံၢ်တၢ်ဘါအိၣ်ဒီးနၤ, ဟါလ့လူယၤ, ယွၤတၢ်ဂံၢ်တၢ်ဘါအိၣ်ဒီးပှၤလၢတနံၤလီၤ. အဃိတဂီၤညါ တၢ်တခါန့ၣ် ပျံၤတၢ်တဂ့ၤ ဖးဆူးစး, တၢ်ခံမံၤတမံၤန့ၣ် တဲဒၣ် မၤတၢ်တက့ၢ်, မၤတၢ်တက့ၢ်. ခီပညီတၢ်ခံမံၤတမံၤန့ၣ် တဘၣ်ပျံၤတၢ်ဘၣ်, မၤတၢ်ဃီ, ဘၣ်ဘျီ ပဆိကမိၣ်လၢမၤတခါတန့ၢ် မၤတခါတစ့, မၤတခါမၤတဘူၣ်မၤတကဲအဃိန့ၣ် တနံၤအံၤကစၢ်ယွၤမၢပမၤတၢ် ကဲထီၣ်ပှၤလၢအမၤတၢ်, တမ့ၢ်ပှၤလၢအဃိဒိဘၣ်, တမ့ၢ်ပှၤလၢအခီအီၤတၢ်ဘျုးတၢ်ဖှိၣ်ဘၣ်, ကဲထီၣ်လၢပှၤမၤတၢ်. အဃိန့ၣ် ကစၢ်ယွၤ စိၤလိ အဖိမုၣ်ဖိခွါစံးလၢပှၤဆၢဖိလွံၢ်န့ၣ်ဒၣ်, မၤတၢ်တက့ၢ်, မၤတၢ်တက့ၢ်. အဃိန့ၣ်ဘၣ်မတၤလၢ ကစၢ်ယွၤမၢပှၤအံၣ်စရ့လးဖိမၤတၢ်, ကၠိထီၣ်ဖဲန့ၣ်အခါန့ၣ် ပှၤအါဂၤ လီၤဘှံးလီၤတီၤလၢအတၢ်မၤအပူၤ, နမ့ၢ်ကွၢ်ကဒါက့ၤလၢအဆၢဖိ 1 န့ၣ် ဆၢဖိ 1 ဒၣ် စုဖှံတၢ်အါ, ဖဲဆၢဖိ 6 န့ၣ် တၢ်ဆၢဖိ 6 န့ၣ်, စုဖှံတၢ်အါ, ဒီးနဟဲက့ၤကၠီၣ်က့ၤတၢ်စှၤ, စုအီၣ်တၢ်ဒီးတအီၣ်ကုအီၣ်ပှဲၤဘၣ်, စုအီၣ်တၢ်ဒီးတဘျဲအီၣ်ဘၣ်, စုကူစုဆိဘၣ်ဆၣ်ဒီးတကလၢၤဘၣ်, နဒိလဲၤနသးနန့ၢ်ဘၣ်ဘူးလဲၤနထၢၣ်ခံတူၢ်ဖျိ. အဃိန့ၣ်ဘၣ်မတၤလၢတၢ်မၤအသးန့ၣ်မ့ၢ်လၢပှၤအံၣ်စရ့လးဖိ ကဲပှၤလၢတကနၣ်ကစၢ်ယွၤဘၣ်, ကဲပှၤလၢလူၤသးဒီးမၤတၢ်ဒၣ်ဝဲ, အဃိန့ၣ်ဖျါဝဲဒၣ်လၢအတၢ်အိၣ်မူန့ၣ် တဘျဲအီၣ်ဘျဲအီနီတဘျီ ပှၤကညီလူၤထဲဟီၣ်ခိၣ်ချၢဃံတၢ်, တၢ်အိၣ်မူပူၤတဖးသးလၢကစၢ်ယွၤခံလိာ်အဃိန့ၣ် ကဲထီၣ်က့ၤ ပှၤအံၣ်စရ့လးဖိတၢ်ကီတၢ်ခဲအဃိန့ၣ် ကစၢ်ယွၤတဲဘၣ်အီၤလၢတနံၤ မၤတၢ် လၢနဂီၢ်ဒၣ်နဲမၤတၢ်, လၢယွၤအဂီၢ်မၤတၢ်, လၢယွၤဘီမုၢ်အဂီၢ်မၤတၢ်, အၤမ့ၣ်. အဃိန့ၣ်ကစၢ်ယွၤလိၣ်ဘၣ်လၢပကမၤတၢ်, ပျံၤလၢနကမၤတၢ်တဂ့ၤ, မၤတၢ်. ကယွၤတ့လီၤ ကယွၤအီၣ်ဘဲးပှၤကညီန့ၣ် ပှၤဟီၣ်ခိၣ်ဖိန့ၣ် ကဘၣ်မၤတၢ်လီၤ. လၢညါန့ၣ် အိၣ်လၢစဝါဟံၣ်ဒ့န့ၣ် စဘၣ် တဘၣ်မၤတၢ်ဘၣ်. မိၢ်ဒိၣ်ပၢ်ဒိၣ်န့ၣ် ကစၢ်ဒၣ်န့ၣ် ကယွၤလုၢ်အီၣ်လုၢ်အီ ကယွၤဟ့ၣ်လီၤတၢ်လၢတၢ်ပှဲၤလၢစဝါဟံၣ်ဒ့ပူၤန့ၣ်, ဘၣ်ဆၣ်မုၢ်တနံၤဖဲလၢ လီၤကမၣ် ဒီးမၤကမၣ်ကစၢ်ယွၤတၢ်စိတၢ်ကမီၤ တဒိကနၣ်န့ၣ် ကစၢ်ယွၤတဲ နကမၤတၢ် လၢနစုနကအီၣ်လီၤ တၢ်ဘှံးစူၣ်ဘှံးစး တုၤဒၣ်လဲာ်နမၤတၢ်နကပၢၤကလီ တၢ်ဆူၣ်တၢ်မဲာ်ကဘၣ်နၤ အဃိန့ၣ် ကၢ်လၢမုၢ်တနံၤခါဆူညါန့ၣ် ပှၤဟီၣ်ခိၣ်ဖိကးထီၣ်မၤတၢ် ကစၢ်ယွၤစိာ်လိၤလၢကမၤတၢ်လီၤ. พระเจ้าออกแบบให้ทุกคนต้องทำงาน လၢယွၤစံးအါထီၣ်ပှၤလၢအအီၣ်တၢ်န့ၣ် မ်မၤတၢ်တက့ၢ်. အဃိတဂီၤညါန့ၣ် ပျံၤတၢ်တဂ့ၤ ကွၢ်နစုထံၣ်တၢ်မၤန့ၣ် မၤအီၤ ကစၢ်ယွၤကလုၢ်ကထါဒၣ် နကအီၣ်တၢ်လၢနမၤလၢနစု အဃိန့ၣ် နကဘၣ်တၢ်ဂံၢ်တၢ်ဘါလီၤ. တနံၤမၤတၢ် မ်တၢ်မၤလၢပမၤအီၤန့ၣ် ကကဲတၢ်မၤလၢကစၢ်ယွၤအိၣ်ဒီးပှၤ, ကကဲတၢ်မၤလၢကစၢ်ယွၤလဲၤတၢ်ဒီးပှၤန့ၣ်လီၤ. အၤမ့ၣ်. ပျံၤတၢ်တဂ့ၤ နကမၤတၢ် ဒီးစၢမံၤတမံၤန့ၣ်န့ၣ် အဆၢဖိလွံၢ်ဒၣ် ပျံၤတၢ်တဂ့ၤ, ယကအိၣ်ဒီးနၤ, ယကအိၣ်ဒီးနၤ. အန့ၣ်ကဲယွၤတၢ်အၢၣ်လီၤအီလီၤ လၢယွၤအၢၣ်လီၤဒီးပှၤလၢ ကစၢ်ယွၤကအိၣ်ဒီးပှၤ ယွၤကလုၢ်ကထါ အၢၣ်လီၤတၢ်ဒီး အဖိမုၣ်ဖိခွါကးထီၣ်လၢ ကၠီနိအၤကၠိလံ, တကၠိဘၣ်တကၠိတကၠိန့ၣ် ယွၤအၢၣ်လီၤဒီးပှၤလၢ ယွၤကအိၣ်ဒီးပှၤလီၤ. ယွၤကအိၣ်ဒီးပှၤဖဲလဲၣ်တဂၤလဲၣ်တနံၤ နဆိကမိၣ်ယွၤကအိၣ်ဒီးပှၤဖဲလဲၣ်, ယွၤကအိၣ်ဒီးပှၤလၢအအိၣ်ဒီးကစၢ်ယွၤ, ယွၤကအိၣ်ဒီးပှၤလၢအအိၣ်ဘူးဒီးကစၢ်ယွၤ လၢမဟါတဂီၤလံ ပမၤလိဘၣ်ဃးဒီးတၢ်အိၣ်ဘူးဒီးကစၢ်ယွၤ, ယွၤကအိၣ်ဒီးပှၤလၢ ကတိၤတၢ်ဒီးယွၤ, ယွၤကအိၣ်ဒီးပှၤလၢ မၤတၢ်ဘၣ်ယွၤအသး, ယွၤကအိၣ်ဒီးပှၤလၢ လဲၤတၢ်ဒီးကစၢ်ယွၤ, မဟါဂီၤခီပမၤလိဘၣ်ဃးဒီး တၢ်အိၣ်မူလဲၤတၢ်လၢယွၤအကျဲ, ပှၤစံးတဖၣ်ယွၤ ယွၤကအိၣ်ဒီး ကိးဂၤဒဲး ယွၤတအိၣ်ဒီးပှၤဖဲလဲၣ်တဂၤလီၤ. ယွၤတအိၣ်ဒီးပှၤလၢ ပှၤညိကွံာ်ကစၢ်ယွၤ, ပှၤဟးကၠီၤစုကစၢ်ယွၤ, ပှၤလၢအလဲၤစဒးကစၢ်ယွၤ, ပှၤလၢတကနူၤကနၣ်ကစၢ်ယွၤ, ပှၤသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးတကဲဘၣ်. တနံၤပှၤလၢကစၢ်ယွၤအိၣ်ဒီးစ့န့ၣ်မ့ၢ်ဒၣ်ပှၤလၢ ရ့လိာ်မုာ်လိာ်သးဒီးကစၢ်ယွၤထီဘိ အိၣ်ဘူးတံၢ်ဒီးယွၤသ့ၣ်တဖၣ်န့ၣ် ယွၤကအိၣ်ဒီးန့ၣ်လီၤ. အၤမ့ၣ်. အဃိတဂီၤညါန့ၣ် ပျံၤတၢ်တဂ့ၤ, ယွၤကအိၣ်ဒီးနၤ. လံာ်စီဆှံအါတီၤ အုၣ်အသးလၢတၢ်ဂ့ၢ်ဝဲအံၤ, မ့ၢ်ဖးလၢဝံယၡါယၤအဆၢဒိၣ် 40, 41, 43, ယွၤတဲဘၣ်ပှၤအံၣ်စရ့လးဖိပျံၤတၢ်တဂ့ၤ, ပျံၤတၢ်တဂ့ၤ. အဃိန့ၣ် ပှၤအံၣ်စရ့လးဖိထဲတၢ်ပျံၤတၢ်ဖုးတနံၤညါန့ၣ် ကစၢ်ယွၤအုၣ်လီၤဒီး လီၤတံၢ်လီၤဆဲးလၢယွၤကအိၣ်ဒီး တဂီၤညါနတၢ်မူပူၤနမ့ၢ်ပျံၤတၢ်တမံၤမံၤ, တဂီၤညါနးလၢကစၢ်ယွၤန့ၣ်အိၣ်ဒီးနၤ. အၤမ့ၣ်. ဒီးနတၢ်ပျံၤတၢ်ဖုးသ့ၣ်တဖၣ်န့ၣ် ကလီၤမူလီၤမၢ်လၢနတၢ်မူပူၤန့ၣ်လီၤ. အအံၤမ့ၢ်ဝဲဒၣ်တၢ်သၢမံၤတမံၤ. တၢ်လွံၢ်မံၤတမံၤန့ၣ်န့ၣ် အဆၢဖိ 5 န့ၣ် ကစၢ်ယွၤတဲဒၣ် ယွၤကမၤလၢထီၣ်ပှဲၤထီၣ်အတၢ်အုၣ်လီၤအီလီၤလီၤ. တဘၣ်ပျံၤတၢ်ဘၣ်. ယွၤကမၤလၢထီၣ်ပှဲၤထီၣ်တၢ်အုၣ်လီၤအီလီၤလီၤ. အဃိန့ၣ် ကစၢ်ယွၤတဲဘၣ် ပှၤအံၣ်စရ့လးဖိ ယထုးထီၣ်နၤလၢကီၢ်အဲၤကူပတူးပူၤန့ၣ်, လၢပှၤမုၢ်ကနၢနံၣ် 40 လီၤတုၤလၢကီၢ်ကနၤဧၢန့ၣ်, ယွၤတၢ်ပၢတၢ်ဆှၢခဲလၢာ်လီၤ. ဘၣ်မတၤလၢ ကစၢ်ယွၤဆှၢပှၤအံၣ်စရ့လးဖိက့ၤတုၤလၢကီၢ်ကနၤဧၢန့ၣ် မ့ၢ်လၢ ကစၢ်ယွၤအုၣ်လီၤဒီး ဖုကၠီၤအၤဘြၤဟၣ် လၢယွၤကဟ့ၣ်လီၤလၢကီၢ်တၢ်စံးပာ်လၢ ကီၢ်ကနၤဧၢ မုၢ်တနံၤဟါနာ်က့ အနံၣ်တဘျုးဆံတဘျုးကယၤနာ်က့န့ၣ် ကဘၣ်က့ၤတုၤလၢကီၢ်ကနၤဧၢ, ဒ်သိးပတၢ်အိၣ်မူတနံၤအံၤစ့ၢ်ကီး, ယွၤအုၣ်လီၤအီလီၤဒီးပှၤလၢကျဲကိးပူၤဒဲးလီၤ. နဟါနာ်က့တုၤလဲၣ်တုၤလီၤနာ်က့ မုၢ်တနံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤ, ကစၢ်ယွၤကကွဲက့ၤနၤက့ၤတုၤလၢမူခိၣ်ဘီမုၢ်. အၤမ့ၣ်. နစံးဆိနာ်က့အီၤ, ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤ နကဂဲၤဆၢထၢၣ်ဃုာ်ဒီးကစၢ်ယ့ၣ်ၡူးခရံာ်, နကန့ၢ်ဘၣ်တၢ်မူအထူအယိာ်. အဃိန့ၣ် ကစၢ်ယွၤကမၤလၢပှဲၤတၢ်အုၣ်လီၤအီလီၤ စပှၤတၢၢ်လၢတနံၤအံၤ ပျံၤတၢ်တဂ့ၤ. လံာ်စီဆှံလၢလံာ်ယိၤဟၣ်အဆၢဒိၣ် 14 တဲဒၣ်, သုတဘၣ်ယိၣ်ဆၢအုၣ်တၢ်နီတမံၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. ယကကတဲာ်ကတီၤတၢ်လီၤလၢသုပူၤ လၢယပၢ်ဟံၣ်ပူၤန့ၣ် တၢ်လီၢ်အိၣ်အါတီၤ ယတဲမ့ၢ်ဝံၤလီၤန့ၣ် ယက့ၤအိၣ်က့ၤနၤ, ယက့ၤဃ့နၤလၢယကစၢ်ဒၣ်ယဲလီၤ. ဖဲယအိၣ်လီၤန့ၣ် သုကအိၣ်ဖဲန့ၣ်စ့ၢ်ကီးလီၤ. အံၤကဲတၢ်အုၣ်လီၤဒီပုၢ်ဝဲၢ်, တနံၤအံၤပကဲယွၤဖိယွၤလံၤ ပကဲပှၤလၢစူၢ်က့ၤနာ်က့ၤယွၤသ့ၣ်တဖၣ်, အိၣ်မူကျၢၤကျၢၤ, အိၣ်မူမးမး. ယိၤဟၣ်အဆၢဒိၣ် 3 အဆၢဖိ 16, ပှၤလၢစူၢ်က့ၤနာ်က့ၤသးတဟးဂီၤဘၣ် ကန့ၢ်ဘၣ်တၢ်မူထူယိာ်. အၤမ့ၣ်. အဃိတဂီၤညါန့ၣ် ဂၢၢ်ကျၢၤလၢယွၤအပူၤ, ဂၢၢ်ကျၢၤလၢယွၤတၢ်အုၣ်လီၤအီလီၤပူၤ, တၢ်သးဝံၣ်လၢ 222, ဆၢထၢၣ်လၢယွၤတၢ်အုၣ်လီၤ. အဃိန့ၣ် ဆၢထၢၣ် ဆၢထၢၣ်လၢယွၤတၢ်အုၣ်လီၤအပူၤ, အဃိန့ၣ်အကဲ ပတၢ်အိၣ်မူပူၤလၢပကဘၣ်ဆၢထၢၣ် ဂၢၢ်ကျၢၤလၢကစၢ်ယွၤကထံၣ်မဲာ်ညါ, အဂ့ၢ်လဲၣ် ယွၤမၤလၢပှဲၤတၢ်အုၣ်လီၤအီလီၤ. တမ့ၢ်ထဲလၢ ကၠိၤလၢကတၢၢ်ဘၣ်, ပတၢ်အိၣ်မူကိးမုၢ်နံၤဒဲးန့ၣ် ယွၤအုၣ်လီၤဒီးပှၤ, ခီဖျိလၢယွၤကဆိၣ်ဂ့ၤပှၤ, ခီဖျိလၢယွၤကမၤတၢ်လၢပဂီၢ်န့ၣ် ယွၤမၤဝဲကိးမုၢ်နံၤဒဲးလီၤ. အဃိန့ၣ် မ်တခါလၢပတၢ်အိၣ်မူဒၣ်ဝဲ တဘၣ်ပျံၤတဘၣ်, ကိးမုၢ်နံၤဒဲး စံးန့ၢ်စးဒီးကစၢ်ယွၤ, အၤမ့ၣ်. အအံၤန့ၣ်မ့ၢ်ဒၣ်တၢ်လွံၢ်မံၤတမံၤ. တၢ်ယဲၢ်မံၤတမံၤန့ၣ်န့ၣ် ပျံၤတၢ်တဂ့ၤ, ဆၢဖိ 8 တဲဒၣ် ကျိၣ်ဧိၤစ့ဧိၤ ထိၣ်လွဲၢ်ဧိၤန့ၣ် ယတၢ်ခဲလၢာ်. ဟါလ့လူယၤ. ပဘၣ်စံးဘျုးကစၢ်ယွၤလၢ เรามีพ่อที่รวยที่สุด ပအိၣ်ဒီးပပၢ်လၢအထူးတီၤ ဒီပုၢ်ဝဲၢ်, ထူးတီၤ, ပအိၣ်ဒီးကစၢ်ယွၤလၢအထူးတီၤ လၢအအိၣ်ဒီးကျိၣ်ဒီးစ့အိၣ်ဒီးထိၣ်ဒီးလွဲၢ်ခဲလၢာ်ခဲဆ့. ပတၢ်မူအါဘျီ ပဃုကျိၣ်ဃုစ့မုၢ်နီၤလီၤ. အဃိန့ၣ်တနံၤတဘၣ်ပျံၤတၢ်ဘၣ် ဒီပုၢ်ဝဲၢ်, တဘၣ်စုဘၣ်. ကစၢ်ယွၤန့ၣ် ကျိၣ်ကစၢ်စ့ကစၢ်, ဘၣ်လီၤပဟးဃုတၢ်လိၣ်မးကျဲငါ, ပဟးဃုစ့တလဲၤလၢစ့ကစၢ်အိၣ်, ပဟးဃုထူၣ်ပတဃုလၢထူၣ်လၢအကစၢ်အိၣ်, အလီၢ်အီၤ, တၢ်ခဲလၢာ်ခဲဆ့, တၢ်ထူးတၢ်တီၤခဲလၢာ်ဒီး ကစၢ်ယွၤတၢ်ခဲလၢာ် ပပတဲထီဘိ, တၢ်လၢကျိၣ်စ့ တၢ်လၢတၢ်ထူးတၢ်တီၤန့ၣ် နဃုနာ်က့ ဆံဃုလဲၣ်န့ၣ်န့ၣ် ကစၢ်ယွၤမ့ၢ်တဆိၣ်ဂ့ၤပှၤန့ၣ် ဃုတန့ၢ်ဆိ. ဘၣ်ဆၣ်ဒီးအါဘျီပမ့ၢ်ဃုလၢ ကစၢ်ယွၤဆိၣ်ဂ့ၤပှၤန့ၣ် ဃုညီညီလီၤ. တၢ်လၢကျိၣ်စ့ ပှၤဃုညီညီလီၤ. တၢ်မၤစၢ်ယွၤတဟ့ၣ်လီၤနၤလီၤလၢ်လီၤပှီၤတုၤဒၣ်လဲာ်လၢ ကယွၤကွၢ်ဝဲ နတၢ်လိၣ်က့ တနံၤအံၤပကဲပှၤခရံာ်ဖိန့ၣ် ပကဘၣ်သးမံခီဖျိလၢကစၢ်ယွၤတၢ်ဟ့ၣ်လီၤပှၤ, ပဃုကျိၣ်ဃုစ့တုၤဒၣ်လဲာ်လၢ ဘူးတၢ်တချုးဘၣ်တၢ်တချုး ဘၣ်ဘျီ မၤယွၤတဖံးသးမၤတချုးဘၣ်. အအံၤန့ၣ် မ့ၢ်တခါတၢ်လၢ အလိၣ်ဒိၣ်စ့ၢ်ကီးလၢပတၢ်အိၣ်မူပူၤ ယနီၢ်ကစၢ်ဒၣ်ယဲန့ၣ် ယမၤတၢ်က့ၤ လၢနီၢ်ခိနီၢ်ခီန့ၣ် ဘၣ်ဃးက့ၤ ခဲန့ၣ် ပမ့ၢ်ကွၢ်လၢ ဘုဆံခီပူၤန့ၣ် ဘီထီၣ်လံ လၢတၢ်အိၣ်ဖှိၣ်န့ၣ် ပှၤကူးဘုအိၣ်လံ ဆိကမိၣ်တနံၤညါကကူးဘုအိၣ် ဒီး ဘုခဲစးန့ၣ်အိၣ် ပှၤဘီဘုခဲစးကီမးန့ၣ် ယတၢ်နာ်က့န့ၣ်အိၣ်ဒံးက့ၤ ယဃုအိၣ်ဒံး အဃိန့ၣ် ဒီတနွံညါန့ၣ် ယဲယမၤတၢ်ဆါခူကစီၣ် ယက့ၤမၤစၢၤယဖိမုၣ်တၢ်ပူၤထံးပူၤထံး အံၤန့ၣ်တကီညါ ယအိၣ်လၢ เชียงราย ယဖိအမိၢ်စးကဘီဘုခဲစး မၤအီၤ အဃိန့ၣ် အါစုဘျီန့ၣ် ပမ့ၢ်မၤတကျိၤဒ့န့ၣ်မး တကျိၤဒ့န့ၣ် အါဘျီန့ၣ် တၢ်လီၤဟိၣ်လီၤပျီက့ၤ လၢယွၤတဖံးသးမၤအဂီၢ် အဃိန့ၣ် ပသ့ၣ်ညါလၢပမၤနာ်က့တမီလဲၣ်န့ၣ် ယွၤမ့ၢ်တဆိၣ်ဂ့ၤပှၤဘၣ်န့ၣ် အတညီက့ၤက့ၤ အဃိန့ၣ် တဘျုးဘျီကကွၢ်က့ၤက့ၤ ပမၤတၢ်လၢနီၢ်ခိနီၢ်ခီတဒိၣ်တဆံးနီၤ ဘၣ်ပမၤတၢ်လၢဆူးလၢဆါ ဘၣ်ဘျီန့ၣ် ပတၢ်မၤကဲထီၣ် ဘၣ်ဘျီပဟး ယဟးတဘျုးထီၣ်ပှၤတဲဒၣ် သရၣ်န့ၣ် နမၤဆံးက့ၤနမၤက့ၤ ဘၣ်တဲကဲသရၣ်တဆၢန့ၣ် တမၤလၢၤဘၣ်တကြၢးလၢၤတဲ ကြၢးတကြၢးန့ၣ် ခီညီ ယတဲတဘျုးဘျီ ယမၤအီၤတၢ်န့ၣ် ယထးတဘျီလၢ ဆံးန့ၣ် ပတၢ်တဝဲ ပမၤအီၤဆံး ဒီးဘျီန့ၣ် ပမၤဖုအီၤလၢ สุขภาพ က့ၤ မ့မ့ၢ်အိၣ်ဃိဒိလၢ လၢဟံၣ်လၢဃီန့ၣ်မး မ့ၢ်တမၤတၢ်န့ၣ် สุขภาพ တแข็งแรง ဘၣ် เราทำเพื่อสุขภาพด้วย ส่วนหนึ่งก็เราทำเพื่อรายได้ด้วย အဃိန့ၣ် ကဲထီၣ်တၢ်ဆိၣ်ဂ့ၤလၢပမၤ ကိးမုၢ်ဒဲးန့ၣ် ပကွၢ်ကဒါက့ၤ ပတၢ်ဖံးတၢ်မၤလၢပမၤသ့ၣ်တဖၣ်န့ၣ် ယွၤဆိၣ်ဂ့ၤပှၤ ယွၤဆိၣ်ဂ့ၤပှၤ တဘျီဘျီန့ၣ် တဲလိၤလိၤန့ၣ် ကစၢ်ယွၤဆိၣ်ဂ့ၤ ယၤလၢတၢ်ဖံးတၢ်မၤလၢနီၢ်ခိနီၢ်ခီန့ၣ် ဒိၣ်န့ၢ်ဒ်ပှၤလၢအမၤတၢ်လူၤနံၤလူၤနံၤန့ၣ် ယတဲဘူး ယမ့ၢ်တဲန့ၣ် ပှၤဘၣ်ဂၤန့ၣ် ကပာ်ထွဲဝံၤလံမး ယမ့ၢ်တဘၣ်ပာ်ထွဲဘၣ် အန့ၣ် เป็นเรื่องจริง ဘၣ်မတၤလၢတၢ်မၤစဲန့ၣ်မ့ၢ်လၢ ကစၢ်ယွၤန့ၣ်ကဲ ကျိာ်ကစၢ်စဲးကစၢ် พระเจ้าก็จะประทานความจำเป็นให้กับเรา အဃိန့ၣ် တၢ်လၢတဘျီဘျီန့ၣ် အကဲတၢ်ကီတၢ်ခဲတဂၤလၢပကစၢ်ဒီး ပစးတမ့ၢ်ယတဲလၢမဟါကီခီဘျီလံ ပတၢ်အိၣ်မူအါဘျီန့ၣ် ပဆိကမိၣ်တၢ်ဒိၣ်န့ၢ်ဒ်ပဂံၢ်ပဘါ ပမၤတၢ်ဒိၣ်ပဂံၢ်ပဘါ ပှၤစီပှၤတဲ ထိၣ်အဆံးန့ၣ် အဒံၣ်ဆံးလီၤ ထိၣ်ဒိၣ်န့ၢ်ဒံၣ်ဒိၣ်လီၤ. အဃိန့ၣ် အါဘျီန့ၣ် ပမၤခနၣ်အီၤန့ၣ် တပီၣ်ပ့ၤယဘၣ်. ယတၢ်အိၣ်မူန့ၣ် အါက့ဘျီန့ၣ် ယကဲပှၤတဂၤလၢ ဆိကမိၣ်တၢ်ဒိၣ် ဆိကမိၣ်တၢ်ထီဘျီန့ၣ် မၤတၢ်ရၤစ့ၢ်ကီး တဘျီန့ၣ် ကဲထီၣ်တၢ်ကိၢ်တၢ်ဂီၤလၢပဂီၢ်က့ၤ. အဃိန့ၣ်တဂီၤညါန့ၣ် ပစံးဘျုးယွၤဘျုးဖှိၣ်လၢ ပျံၤတၢ်တဂ့ၤ. ကစၢ်ယွၤန့ၣ် မ့ၢ်ကျိာ်ကစၢ် စဲးကစၢ် ထူကစၢ် လွဲၢ်ကစၢ် တၢ်ထူးတၢ်တီၤကစၢ် ဟီၣ်ခိၣ်ဒီဘ့ၣ်ညါယွၤတၢ်ခဲလၢာ် တမ့ၢ်နတၢ်နီတဂၤ. နမၤမၤနကဲတဂၤ, နမၤမၤနကဲတဂၤ မ့ၢ်ဧါ. အဃိတဂီၤညါန့ၣ်ယွၤတၢ်, အဃိန့ၣ်မ်ပတၢ်အိၣ်မူပူၤ ပကစးမံဒီးစနံးစၢ်လၢကစၢ်ယွၤ, ခီဖျိလၢယွၤမ့ၢ်တၢ်ထူးတၢ်တီၤကစၢ်န့ၣ်လီၤ. အၤမ့ၣ်. ဒီးတၢ်ဃုမံၤတမံၤလၢတဂီၤညါအံၤ ကစၢ်ယွၤကလုၢ်ကထါ တဲဝဲဒၣ် ပျံၤတၢ်တဂ့ၤ. အဆၢဖိ 8 တဲဒၣ် เราจะมอบสันติสุขให้ ယကဟ့ၣ်လီၤနၤတၢ်ဃူတၢ်ဖိး တဂီၤညါန့ၣ် နဟးဃုပှဲၤတန့ၢ်ဘၣ် คำว่าสันติสุข တၢ်မုာ်တၢ်ပၢၤတၢ်ဆူၣ်မံသးမုာ် နဃုပှဲၤတန့ၢ်ဘၣ်. နစ့အိၣ်နာ်က့န့ၣ် နပှဲၤတန့ၢ်ဘၣ်တၢ်ခဲ. ပှၤလၢအဟ့ၣ်လီၤနၤစ့ၢ်ကီးတဂၤ ကစၢ်ယွၤန့ၣ်လီၤ. တၢ်လၢတၢ်ဆူၣ်မံသးမုာ် สันติสุข တၢ်ဃူတၢ်ဖိးခဲန့ၣ် နဃုပှဲၤတဘၣ်ဘၣ်. ပှၤအိၣ်နာ်က့ဒီးလီၢ်ဒီးလၤ အိၣ်နာ်က့ဒီးတၢ်ထူးတၢ်တီၤ အိၣ်နာ်က့ဒီးတၢ်ကိးမံၤဒဲးန့ၣ် ပှဲၤတန့ၢ်ဘၣ်. တနံၤညါပှၤလၢပှဲၤန့ၢ် ပှၤလၢကန့ၢ်ဘၣ်ဝဲစ့ၢ်န့ၣ် အိၣ်တခါပှၤလၢ အိၣ်လၢယွၤအပူၤ, ဖးဆူၣ်ဖးဆါလၢယွၤအပူၤမူနီၢ်ကျါန့ၣ် ကန့ၢ်ဘၣ်တၢ်တခါအံၤ จะได้รับสันติสุขที่แท้จริง လၢတၢ်အိၣ်မူတနံၤဂီၢ်တနံၤဂီၢ်. အန့ၣ်ကဲ တၢ်လၢအရ့ဒိၣ်ဒိၣ်မးလၢတနံၤပကဘၣ်အိၣ်မူဒီး ကွၢ်ဆိကမိၣ်စ့ၢ်ကီး ကစၢ်ယ့ၣ်ၡူးခရံာ်ဒၣ် ဟီၣ်ခိၣ်န့ၣ် ဟ့ၣ်လီၤသုတၢ်တဒ်သိးသးဟ့ၣ်ဘၣ်. ဟီၣ်ခိၣ်န့ၣ်ကဟ့ၣ်လီၤနၤတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်ဘၣ်ဆၣ် မ့မ့ၢ်စးဝဲန့ၣ် စးဟ့ၣ်လီၤနၤဘၣ်ဃးဒီးတၢ်ဃူတၢ်ဖိး. เรามอบสันติสุขแก่ท่าน ไม่เหมือนที่โลกให้ อาเมน. အဃိတဂီၤညါန့ၣ် ပတၢ်အိၣ်မူကိးမုၢ်နံၤဒဲး မ်ပကွၢ်ဃီၤတၢ်ဆူယွၤအအိၣ်, ဃ့န့ၢ်တၢ်စးမံလၢယွၤ, ကဲ တမ့ၢ်တၢ်စးမံဘၣ်, တၢ်အီၣ်တၢ်အီ, တမ့ၢ်တၢ်စးမံဘၣ်, နအီၣ်ဝ့ၢ်နာ်က့ဆံးဝ့ၢ်န့ၣ်တဘျီဃီလီၤ. မၤလီၤခီ ပဟး လၢကျဲ ပတဲစ့ၢ်ကီးဘၣ်ဃးဒီး တၢ်အိၣ်မူ ဘျီတဲအ့ဒီး တၢ်အီၣ်တၢ်အီန့ၣ် အီန့ၢ်ခါတဂ့ၤ, အီန့ၢ်ခါတပီညီ, မ့ၢ်အီၣ်လီၤကါန့ၣ် ဘီထီၣ်ထုထုနီၤ, အဃိန့ၣ် ယတဲလိာ်ကွဲအီထံထံ, အီထံထံ, ဘၣ်ဘျီန့ၣ် မုၢ်တနံၤလၢ ပှၤဘၣ်ဂၤန့ၣ် အစ့အိၣ်အီၣ်တၢ်တစ့လၢၤဘၣ်, ပှၤဘၣ်ဂၤန့ၣ် အစ့ရၣ်အီၣ်တန့ၢ်လၢၤဘၣ်, အဃိတနံၤအီကွံာ်အီထံထံအံၤတၢ်န့ၣ် အီၣ်တပလီၢ်စး, အဃိတဂီၤညါန့ၣ်နီၤ, สันติสุขที่แท้จริงคือพระเจ้าประทานให้ โลกไม่มี နဃုတဘၣ်ဃိလၢဃုန့ၣ် တနံၤအံၤအိၣ်တခါလၢ ပတၢ်အိၣ်မူပူၤ, ပဟဲက့ၤဘူးက့ၤတံၢ်ဒီးကစၢ်ယွၤ ဆၢန့ၢ်ဆါလၢကစၢ်ယွၤ, ကဲတၢ်အိၣ်မူကိးမုၢ်နံၤဒဲးလၢရ့လိာ်မုာ်စါလၢကစၢ်ယွၤ နကန့ၢ်ဘၣ် สันติสุข နကပလၢၢ်ဘၣ် တၢ်စူၢ်ဘံၣ်စၢ်မုာ်လၢတၢ်အိၣ်မူပူၤ, အၤမ့ၣ်, အန့ၣ်ကဲတၢ်လၢအကါဒိၣ် တၢ်ကတၢၢ်တမံၤ နွံမံၤတမံၤ တဂီၤညါန့ၣ် အဆၢဖိ 19, အဆၢဖိ 19 န့ၣ် တဲဒၣ်ပျံၤတၢ်တဂ့ၤ, ယကဆိၣ်ဂ့ၤနၤ, ဟါလ့လူယၤ, တၢ်လၢတၢ်ပှဲၤလၢယွၤတၢ်ဆိၣ်ဂ့ၤဒီပုၢ်ဝဲၢ်, ပှၤကညီတၢ်အိၣ်မူန့ၣ် အလၢပှဲၤလၢယွၤတၢ်ဆိၣ်ဂ့ၤ, အတလၢပှဲၤလၢကျဲအဂၤနီတဘိဘၣ်, တဲနၤလိၤလိၤ, အတလၢပှဲၤလၢနတၢ်စ့တၢ်ဘၣ်, အတလၢပှဲၤလၢနတၢ်လၢတၢ်ပှဲၤလၢ တၢ်ထူးတၢ်တီၤ လၢပှဲၤလၢတၢ်အီၣ်တၢ်အီဘၣ်. ပှၤဟီၣ်ခိၣ်ဖိ, ပှၤကိးဂၤဒဲးန့ၣ် အတၢ်အိၣ်မူန့ၣ် အလၢပှဲၤလၢယွၤတၢ်ဆိၣ်ဂ့ၤ. အၤမ့ၣ်, တၢ်ဆိၣ်ဂ့ၤ. ယွၤမ့ၢ်ဆိၣ်ဂ့ၤပှၤခါန့ၣ် ကနၣ်အမုာ်ဟဲဒီပုၢ်ဝဲၢ်. ပှၤဘၣ်ဂၤန့ၣ် အဆိကမိၣ်တခါ, အမ့ၢ်န့ၢ်ဘၣ်စ့န့ၣ် တဲယွၤတၢ်ဆိၣ်ဂ့ၤ, အမၤတၢ်ဖဲလဲၣ်တဘျီလဲၣ်မ့ၢ်တီၢ်ဘၣ်ဒီး အတၢ်လီၤမၢ်ဒီး တဲစးတဘၣ်ဆိၣ်ဂ့ၤဘၣ်. အနီၢ်န့ၣ် ယွၤတၢ်ဆိၣ်ဂ့ၤန့ၣ် အတဆိၣ်ဂ့ၤနၤတကျိၤလၢန့ၢ်ဘၣ်စ့ဘၣ်နီၤ, ဆိၣ်ဂ့ၤနၤကၢထီၣ်လၢနမၤကဲအီၣ်ကဲ, တၢ်ဂံၢ်တၢ်ဘါ, တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤ, နဆိကမိၣ်တၢ်ဆိၣ်ဂ့ၤခဲလၢာ် နအိၣ်မူတနံၤဂီၢ်တနံၤဂီၢ် နအိၣ်မူလၢနတၢ်ဖီခိၣ်လဲၣ်. ကိးနာ်က့ၤပှၤကညီ ပှၤကစၢၢ်ခိၣ်ကလိကျါ အိၣ်လၢထံနၢ်ခွါခံ, နမ့ၢ်ဆိကမိၣ်တံၤဆိကမိၣ်တံၤန့ၣ်နီၤ, ဘၣ်ဘျီန့ၣ် ပမၤပဒုးအလီၢ် ပမၤဆှံမၤဃုန့ၣ် ပတပှ့ၤနီတဘၣ်. ပဟးဖဲနီၤလၢမံခိၣ်ပှၢ်ပူၤန့ၣ် အ့ၣ်လီၤစးတပာ်မး, အ့ၣ်နာ်က့ၤန့ၣ် ပဆှံပဃုဝဲ, တဘၣ်ပှ့ၤမ့ၢ်, နမ့ၢ်ထိၣ်စတီၤဒီးပှၤဘီကီပူၤ, ထိၣ်စတီၤဒီးပှၤကံၢ်မဲပူၤ, ပှၤပှ့ၤဒီးတချံတစ့ၢ် တချံတစ့ၢ် တချံစၢစ့ၢ်, ဘီကီပူၤန့ၣ် တချံန့ၣ်တကလီၢ်န့ၣ်, တချံကဝီၤကျီန့ၣ် လၢခါဖဲစဲးနၤ နပှ့ၤန့ၢ်ဧါန့ၣ်, နဲတၢ်အိၣ်တဘျုးရၣ်ညါဒီး ဘၣ်ကဘၣ်ကစၢၢ်ခိၣ်ဖိ လဲၤကျါယၤတၢ်လီၢ်န့ၣ် ရၣ်ဘျုးဆံဒီး ယလဲၤ စးဘျိးခီမူလၢ ဒီပုၢ်ဝဲၢ်ခဲအံၤ ယတဲ တ့ၢ်မ့ၢ်နၢ် မ့ၢ်ကံရၢ် လွဲပာ်ဘၣ်ဒၣ် အရၣ်တကစၢ်ဘျဲးဃီလီၤ တၢ်နမၤဃုလဲၣ်လဲၣ် မ့ၢ်ကဖိရၣ်တက့ၢ်အီၤခဲန့ၣ် တဒူၣ်တဒူၣ်န့ၣ် ဖိဒီးဘျုးဆံ ရၣ်ကွၢ်ရၣ်န့ၣ် မ့ၢ်ธรรมดา ရၣ်တလၢကစၢ်န့ၣ် ဖးလဲၣ်မး နမ့ၢ်ထိၣ်စတီၤပှၤကညီလၢအိၣ်လၢကိၢ်ခိၣ်ဝ့ၢ်ပူၤလၢဘီဒိၣ်ဘီကီး နတၢ်လီၤမုၢ်အီၤဒြဲဒီးကစၢ်ဒီးပှၤ စ့ၢ်ခိၣ်ဖးဒိၣ်တဂၤန့ၣ် တနံၤကစၢၢ်ခိၣ်ဖးဒ်န့ၣ်ယဲ နလဲၤလၢ မုၢ်စ့ၣ်ပူၤလဲၤဆူန့ၣ်ပှၤန့ၣ် ဘၣ်ဂၤပှၤ ဃု ပှၤစူၢ်ဘ့ၣ်ခဲစး အထုး 20 30 လီၤ နဆိကမိၣ်ဃု လၢကစၢ် မ့ၢ်ယၤ အန့ၣ် နတတဲလၢနဘၣ်ဆိၣ်ဂ့ၤဒ်န့ၣ် ဆၢကတဲလဲၤလဲၤခါလီၤ မ့ၢ်ယၤ အဃိန့ၣ်တနီၤ အိၣ်ဘၣ်ဒိဘၣ်လီၤတနံၤ ဘၣ်စံးဘျုးယွၤ ယွၤတၢ်ဆိၣ်ဂ့ၤခဲလၢာ် မ့ၢ်ယၤ ဃုကျီန့ၣ်စ့ၢ် ဃုကျီန့ၣ်ဝၣ် တဘၣ်ပှ့ၤ တၢ်ဆိၣ်ဂ့ၤန့ၣ် ဘျီဘျီကစၢ်ဆိၣ်ဂ့ၤပှၤန့ၣ် အစ့ဒၣ်ဝဲ နထိၣ်စတီၤနတၢ်မူလၢပှၤကညီခိခိၣ်ဝ့ၢ်ပူၤတစ့ၢ် ကိဝ့ၢ်ပူၤဒီးပှၤမၤတၢ်တမံၤကဲး ผมซื้อ 1,800 18,000 ที่บ้านเหรอ အဃိတနံၤန့ၣ် အကဲတၢ်လၢကါဒိၣ် ถึงแม้จะซื้อแต่ว่าเรามีเงินซื้อใช่ไหม อันนี้มันคือพระพรนะครับ တၢ်ဆိၣ်ဂ့ၤ ကမၤဂီၤဖးန့ၣ် တၢ်ဂံၢ်တၢ်ဘါန့ၣ် နပှ့ၤတန့ၢ်ဘၣ် တဲနၤ နပှ့ၤတန့ၢ်ဘၣ်တၢ်ဂံၢ်တၢ်ဘါန့ၣ် တၢ်မၤကယွၤဟ့ၣ်လီၤနၤကမၤဂီၤခါန့ၣ်ကါ အၤမ့ၣ် ကၠိဆိကမိၣ်တခါကဲး တၢ်လၢပှၤကညီတ့ထီၣ်ဝဲန့ၣ် အမိၢ်အယူခိၣ်ခးဖးအီၤ ပှၤကညီတ့ထီၣ်ဝဲန့ၣ် ဆိကမိၣ်တၢ်လၢထံန့ၣ်နီၤ ထံန့ၣ် အတမိၢ်အယူနီတဘျီန့ၣ် ဘၣ်ယဆိကမိၣ်လၢက့ ဘျီထံန့ၣ် ပှၤဆူလီၤ ပှၤဖးအီၤဖဲ ကိးပူၤ ပှၤဖးအီၤဖဲ ထံတၢၢ်ဝဲလၢ တၢ်တတီၤန့ၣ် အနံၣ်ဘျုးဆံဘျုးလါန့ၣ် ပှၤအီၣ် ပှၤအီၣ်စ့ဒီးထံန့ၣ် မ့ၢ်ယပှၤကညီမ့ၢ်တ့တၢ်လဲၤခွံဝဲလၢ အစီၤတခါတၢ်န့ၣ် မိၢ်အယူဒုလီၤ ကီၢ်စဲန့ၣ် ကီၢ်လွံၢ်န့ၣ် ကကွၢ်တၢ်လၢတၢ်ဟဲလၢယွၤဟဲန့ၣ် လီၤဆီ ကစၢ်ယွၤန့ၣ် လီၤလးဒိၣ်မး လၢယွၤမၤတၢ်လၢပဂီၢ်. အဃိန့ၣ်တနံၤအံၤန့ၣ် တၢ်ဆိၣ်ဂ့ၤ တၢ်ဆိၣ်ဂ့ၤနီၤ, တမ့ၢ်ထဲလၢနန့ၢ်ဘၣ်စ့, တမ့ၢ်တခါလၢ နန့ၢ်ဘၣ်တၢ်ထူးတၢ်တီၤ, နကတဲတၢ်ဆိၣ်ဂ့ၤ, အမ့ၢ်တၢ်ဆိၣ်ဂ့ၤ, မ်ကတၢ်အိၣ်ဝဲနတတဲဘၣ်န့ၣ်, တၢ်ဂံၢ်တၢ်ဘါ တဂီၤညါန့ၣ် ကဲထဲနန့ၢ်ကစၢ်ဒ်အန့ၣ် ကဲတၢ်ဆိၣ်ဂ့ၤ, ပှၤအိၣ်ဂီၢ်မနၤန့ၣ်, အစံန့ၣ်လၢမနၤန့ၣ်တဘျုးဂၤ, အန့ၣ်ကျါနဘၣ်ဆိၣ်ဂ့ၤကဲက့ၤဆိ, ဟါလ့လူယၤ, အဃိတနံၤအံၤန့ၣ် ယွၤတၢ်ဆိၣ်ဂ့ၤန့ၣ် ဘၣ်ပှၤကိးဂၤဒဲး, ဘၣ်လၢကျဲကိးပူၤဒဲး နတၢ်အိၣ်မူပူၤ တၢ်လိၣ်ရၣ်ဒိၣ်မးလၢနၢ်ပၢၢ်တစ့ၢ်န့ၣ် မ်ယွၤန့ၣ်ဆိၣ်ဂ့ၤတၢ်, အၤမ့ၣ်. နမ့ၢ်ဆံးဒီးနဆိကမိၣ်လီၤတခါလၢ တဂီၤညါအီၣ်မ့ၤဒ်မတၤလဲၣ်, အီၣ်မ့ၤဒီးဘံတနံၤညါလဲၤဖဲလဲၣ်တီၤလဲၣ်, ခဲမၤခီဒီးလဲၤဖဲလဲၣ်တီၤလဲၣ်, ဆိကမိၣ်တခါလၢပှၤညါန့ၣ် ဆိကမိၣ်တခါလၢအီၣ်မတၤလဲၣ်, လဲၤဖဲလဲၣ် မၤဒ်လဲၣ် ကန့ၢ်ဘၣ်မတၤလဲၣ်, အခိၣ်နူာ်န့ၣ်အိၣ်ကျါနီၤ, တဆိကမိၣ်တံၢ်နီတမံၤလၢတၢ်အိၣ်မူတနံၤဂီၢ်တနံၤဂီၢ်န့ၣ်, အရ့ၣ်ဒ့ဖိမုၣ်ဖိပြံစံးတဖၣ်န့ၣ်, တဆိကမိၣ်လၢတဂီၤညါ ယကဲထဲကစၢ်ကဲဒ်တဂီၤညါန့ၣ် အါ ယွၤဘျုးဖှိၣ်န့ၣ် ပှၤတနီၣ်ဘၣ်, ကဲထဲတဂီၤညါန့ၣ် ထံၣ်ဘၣ်ဒ် မုၢ်တၢ်ဃံတၢ်လၤ ဘၣ်စံးဘျုးယွၤ, အဘျီတဆိကမိၣ်တဆိကမိၣ်ပစ့တခါလၢအီၣ်မတၤလဲၣ်ဂဲၤထၢၣ်န့ၣ် အီၣ်ဒီးမ့ၢ်ဝံၤလဲၤဖျါတပူၤစူၣ်ဒံးဒိ, နမ့ၢ်ကထိၣ်လၢဘုပထိၣ်အီၣ်ဒီးမ့ၢ်ဒီးမတၤလဲၣ်, တနံၤညါပှၤကလဲၤတၢ်ဒီးပှၤဂဲၤအီၣ်မတၤလဲၣ်လၢ အန့ၣ်ကဲတခါလၢအရ့ဒိၣ်, ဒီးပတၢ်အိၣ်မူပူၤလၢပကဘၣ်ဆိကမိၣ်စ့ၢ်ကီးလၢတဂီၤညါ, ဒ်သိးပကထံၣ်ဘၣ်ယွၤတၢ်ဆိၣ်ဂ့ၤန့ၣ်လီၤ. ပျံၤတၢ်တဂ့ၤဒီပုၢ်ဝဲၢ်, ပျံၤတၢ်တဂ့ၤ, နပျံၤတၢ်ဂ့ၤတၢ်နမၤတစ့, နပျံၤတၢ်ဂ့ၤနမၤတန့ၢ်, တဂီၤညါန့ၣ် အိၣ်တခါလၢ ပတၢ်အိၣ်မူပူၤ လၢပကကဲထီၣ်ပှၤလၢ မၤန့ၢ်ဘၣ်တၢ်ဆိၣ်ဂ့ၤ, ဒီးမၤန့ၢ်ဘၣ်တၢ်ဘျုးတၢ်ဖှိၣ်လၢကစၢ်ယွၤအအိၣ်, ဒီးမၤန့ၢ်ဘၣ်တၢ်ဂံၢ်တၢ်ဘါလၢယွၤအအိၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤလၢကထါ, ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံနီၢ်ဂၤဒဲးလၢတဂီၤညါ တက့ၢ်. အၤမ့ၣ်. တဂီၤညါ ကွၢ်တၢ်ထုကဖၣ်နီၤ, တဂီၤညါ เพลงพิเศษ ဒိၣ်လီၤ, ပက ခီယူၢ်စးဂံၢ်တဂီၤညါ, စးကီးတၢ်စးဝံၤလီၤ ခီယူၢ်စးဂံၢ်, ကီးနၤလၢဂီၤနံၤလီၤနီၤ, လၢဂီၤနံၤ စရၣ်မုၢ်စံးဝံလၢ ကိးကနၤ, ကိးကနၤလၢဘၣ်စးခီ วรชาตินะ ขอบคุณพระเจ้าและขอบคุณอาจารย์ที่อธิษฐานเผื่อกุหลาบ เผือกนะ อธิษฐานเผื่อหลานชายตอนนี้เขาหายดีแล้ว ขอบคุณพระเจ้า ขอบคุณอาจารย์ด้วย จากวันนี้และวันหน้า ขอให้อาจารย์และครอบครัวนะ โอเค ขอบคุณมากนะครับ ขอพระเจ้าอวยพรนะครับ လီၤတဂီၤညါ ထုကဖၣ်ယုၢ်ဒိၣ်နီၢ်ခါဘၣ်က ကၠၢ်စ့ဘၣ် ခဲမဟါ ဟဲဃီအိၣ်ယၤလၢထံအီၤ လၢတီၢ်ခိၣ်ယၤဝဲဒၣ် လဲၤလီၤနွံညါ ဟဲဃီဘၣ်စ့ၢ်ကီးယွၤနီၤ တီဒီးနတၢ်အိၣ်ဖှိၣ်ဖိန့ၣ်တပြၢ ခဲမဟါခီန့ၣ် อธิษฐานการเดินทางเนาะ ขอลูกที่จะกลับไปเรียนที่เชียงราย อีกคนหนึ่งจะไปประชุมที่กรุงเทพฯ ขอพระเจ้าทรงนำเนาะ สุดอาสาဖိเนาะ โอเค ကွဲးလီၤဖဲန့ၣ် ပကဘၣ်ထုကဖၣ်စ့ၢ်ကီးကစၢ်ယွၤနီၤ လၢပှၤဒၣ်တၢ်အဲၣ်တၢ်ကွံတၢ်သးကညီၤ ပၢ်စီဆှံယွၤလၢမူခိၣ် တဂီၤညါ ပသးခုဒီးစံးဘျုးယွၤဘျုးဖှိၣ်ဒိၣ်မး ပဃုစ့ၢ်နီၤထီၣ် ပမၤလိစ့ၢ်ကီးယွၤနကလုၢ်ကထါ တဂီၤညါ ကစၢ်ကလုၢ်ကထါ ကတိၤဒီးဖိလံၤ ပျဲၢ်ဘီၣ်တဖၣ် လၢပျံၤတၢ်တဂ့ၤ အဂ့ၢ်လၢကယွၤနအိၣ်ဒီးတၢ်အၢၣ်လီၤအီလီၤ ယွၤနအိၣ်ဒီး တၢ်ဆိၣ်ဂ့ၤဒိၣ်မးလၢပဝဲသ့ၣ်တဖၣ်အဂီၢ် တၢ်ပျံၤတၢ်ဖုး မၤလီၤစၢ်ပတၢ်စူၢ်တၢ်နာ် တၢ်ပျံၤတၢ်ဖုး မၤလီၤစၢ်ပတၢ်အဲၣ်ထူအဲၣ်ယွၤ တၢ်ပျံၤတၢ်ဖုး မၤလီၤစၢ်ပတၢ်သးမံလၢယွၤအပူၤ ပဝဲပကဲခရံာ်ဖိမုၣ်ဖိခွါသ့ၣ်တဖၣ် ပတဘၣ်ပျံၤတဘၣ် ပဘၣ်ဒီးတၢ်စူၢ်တၢ်နာ်ကစၢ်ယွၤ ပကဘၣ်သးမံလၢယွၤအပူၤ ယွၤတၢ်ဆိၣ်ဂ့ၤဆိၣ်ဝါ ယွၤတၢ်အဲၣ်တၢ်ကွံန့ၣ် တလီၤထူလီၤဃီလၢပဂီၢ်နီတဘျီဘၣ်. တဂီၤညါအိၣ်ဒီးမုၣ်ဖိခွါသ့ၣ်တဖၣ်ကိးနီၢ်ဂၤဒဲး ပှၤလၢပျံၤတၢ် ပှၤလၢဘၣ်ယိၣ်တၢ် ပှၤလၢသးအုးတၢ်သ့ၣ်တဖၣ် ကစၢ်ယွၤတဂီၤညါဒုးဆူၣ်ထီၣ်ဂံၢ်ဘါ ပ ကစီၤန့ၣ်ကဒုးထံၣ်အီၤလၢ နဘျုးနဖှိၣ် ဒုးထံၣ်အီၤလၢတၢ်ဆိၣ်ဂ့ၤ ဒုးထံၣ်တၢ်လၤတၢ်ကပီၤ တဂီၤညါဆိၣ်ဂ့ၤဒီးမၤစၢၤဘၣ်က့ၤ တဘျီမ့ၢ်စ့ၢ်ပှၤတၢ် ပတၢ်အိၣ်မူပူၤဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲအါမံၤတဘျီကဲက့ၤတၢ်ပျံၤတၢ်ဖုးလၢပဂီၢ် ဘၣ်လီၤပျံၤက့ၤတၢ်လၢတၢ်လၢပဘၣ်ကွၢ်ဆၢၣ်မဲာ်တဖၣ် ပၢ်ကစၢ်တဂီၤညါစးကညီၤ နဖိမုၣ်ဖိခွါဖိလံၤကိးနီၢ်ဒဲး လၢတၢ်အိၣ်မူဒၣ်ဝဲ ကပူၤဖျဲးဒီး တၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်သူၣ်အုးသးအုးသ့ၣ်တဖၣ်ခဲလၢာ်ခဲဆ့န့ၣ် ကစၢ်ယွၤဧၢ ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါအံၤ စူရစး အဝဲလိၣ်ဘၣ်တၢ်ထုကဖၣ်လၢဖိ ခံဂၤအဂီၢ် အဝဲတဂၤက့ၤထီၣ်က့ၤလၢ เชียงราย လၢတၢ်ဖံးလိမၤလိအလီၢ် အဝဲတဂၤ ကလဲၤအိၣ်ဖှိၣ်လၢဘီကီး အဃိန့ၣ် ကစၢ်ယွၤနကဆှၢဘၣ် ဖိမုၣ်ဖိခွါဖိလံၤတဖၣ်အံၤ လၢတၢ်လဲၤတၢ်က့ၤ ကစၢ်ယွၤနကဆှၢမုာ်မုာ်ခုၣ်ခုၣ် ကလဲၤဝဲတုၤလၢတၢ်တိာ်ပာ်တကၢၢ် ကစၢ်ယွၤနကဆှၢ ကိးဒံကိးနီၢ်ဂၤဒဲး ပူၤဖျဲးတၢ်ကီတၢ်ခဲခဲလၢာ်ခဲဆ့ အိၣ်ဒီးမၤစၢၤဒီးပၢဆှၢဘၣ်ဘၣ်က့ၤန့ၣ်လီၤ. တဂီၤညါနီၢ်ခါဟီၣ် အမိၢ်နီၢ် လိၣ်ဘၣ်တၢ်ထုကဖၣ် เผื่อด้วย อธิษฐานเผื่อด้วย วันนี้จะไปเกี่ยวข้าว အဃိန့ၣ် တဂီၤညါဘၣ်ထုကဖၣ်တၢ်လၢဒီပုၢ်ဒီဝဲၢ် လၢတၢ်ဖံးတၢ်မၤအဂီၢ် ဆီတၢ်နီၢ်ခါဟီၣ် အမိၢ်တဂီၤညါကလဲၤ ကူးဘု ကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤ ဒီးဟ့ၣ်ဘၣ်ပက့ၤ ဒီးတိစၢၤမၤစၢၤ ဒ်သိးဒီးကစၢ်ယွၤနက ဟဲလီၤ ဆိၣ်ဂ့ၤဘၣ်က့ၤတၢ်ချံတၢ်ဆါ ဒီးဘုဟု တၢ်ဆၢကတီၢ်က့ ဆၢကတီၢ်န့ၣ် ပကူးဘုကူးဟုဒီးမဟါတဂီၤ ပအိၣ်လၢဟံၣ်နမူကစူၤ လီၤဂာ်ညါခံဟါမုၢ်တနံၤ အဃိန့ၣ်ပနာ်စ့ၢ်ကီးတုၤလၢကစၢ်ယွၤနကအီၣ်ဟိထီၣ် တၢ်ဆိၣ်ဂ့ၤဆိၣ်ဝါလီၤဘၣ်လၢနဖိမုၣ်ဖိခွါသ့ၣ်တဖၣ်ကိးနီၢ်ဂၤဒဲး အိၣ်ဒီးမၤစၢၤဘၣ်က့ၤတဂီၤညါန့ၣ်လီၤ. เมื่อคืนพระพันปีสวรรคต တဂီၤညါပဘါထုကဖၣ်တၢ်လၢ စဲမုၣ်ဖးဂ့ၤမိၢ်အဂီၢ်နီၤ လၢစရၣ်စံးဘျုးယွၤ အဝဲကလဲၤလၢမဲာ်ဆူၣ်ခံ အဃိန့ၣ်လိၣ်ဘၣ်တၢ်ထုကဖၣ်လၢယွၤနကအိၣ်ဒီးမၤစၢၤဘၣ်က့ၤ လၢတၢ်လဲၤတၢ်က့ၤ အဝဲကလဲၤတၢ်လၢကစၢ်ယွၤနဂံၢ်နဘါ ကလဲၤတၢ်လၢယွၤအစိကမီၤ အဃိန့ၣ်မ်တၢ်လဲၤတၢ်က့ၤတဘျီညါန့ၣ် ကကဲထီၣ်တၢ်ဆိၣ်ဂ့ၤဖးဒိၣ် လၢတၢ်လီၢ်လၢ တၢ်အိၣ်ဖှိၣ်လၢမဲာ်ဆူၣ်ခံအဂီၢ်စ့ၢ်ကီး အဃိန့ၣ် တၢ်သးခုကစီၣ်ကဒိၣ်ထီၣ်လဲၤထီၣ် မူထီၣ်ဂဲၤထီၣ်ရုၢ်ရုၢ် ဆိၣ်ဂ့ၤဒီးမၤစၢၤဒီးအံးက့ၤကွၢ်က့ၤဒီးပၢဆှၢဟ့ၣ်ဘၣ်ဘၣ်က့ၤလၢတဂီၤညါန့ၣ်လီၤ. တဂီၤညါပၢ်စီဆှံယွၤ ကစၢ်နကဆိၣ်ဂ့ၤဒီးမၤစၢၤဝဲစ့ၢ်ကီး ဝံလၢ် အဝဲ เมื่อวาน ไปหาหมอตรวจมดลูกนะ มดลูกค่ะ แต่ต้องไปฟังผลวันจันทร์ อธิษฐานเผื่อด้วย အဃိန့ၣ်နာ်စ့ၢ်ကီးတုၤလၢ ကစၢ်ယွၤကအိၣ်ဒီးမၤစၢၤဘၣ်က့ၤ ဝံလၢ် လၢအဝဲဒၣ်လဲၤမၤကွၢ် ဒုးလီၤတၢ်ဆါ အဃိန့ၣ်ပနာ်စ့ၢ်ကီးတုၤလၢတဘၣ်တၢ်နီတမံၤဘၣ် ကစၢ်ယွၤနကအိၣ်ဒီးတၢ်ဆိၣ်ဂ့ၤ ကစၢ်နကအိၣ်ဒီးတၢ်ရဲၣ်တၢ်ကျဲၤလၢအဂ့ၤကတၢၢ်လၢအဂီၢ် အိၣ်ဒီးမၤစၢၤဒီးပၢဆှၢဘၣ်က့ၤန့ၣ်တက့ၢ်. อธิษฐานเผื่อลูกสาว สอบเข้ามหาลัย ขอสติปัญญา တဂီၤညါမၤစၢၤဘၣ်က့ၤ น้ำผึ้ง လၢတၢ်ကဒီးကဲနုာ်လီၤ မဟာလံ လိၣ်ဘၣ်တၢ်ထုကဖၣ် လၢကစၢ်ယွၤနကကတဲာ်ကတီၤတၢ်လၢအဂီၢ် အိၣ်ဒီးမၤစၢၤဘၣ်က့ၤတၢ်လၢအလိၣ်ဘၣ်ဝဲ ကမၤလိမတၤလဲၣ်ခါန့ၣ် ဒီးဃ့လၢကစၢ်ယွၤနက လဲၤတၢ်လၢအမဲာ်ညါ ကတဲာ်ကတီၤကၠိလၢအဂီၢ် ဒီးကတဲာ်ကတီၤတၢ်အိၣ်တၢ်ဆိး ခဲလၢာ် အဃိန့ၣ် ဆိၣ်ဂ့ၤဒီးမၤစၢၤ ဒီးပၢဆှၢဒီးအံးက့ၤကွၢ်က့ၤ လၢတဂီၤညါန့ၣ်လီၤ. တဂီၤညါဘါထုကဖၣ်လၢ แสนเดือน အဂီၢ် အဝဲလိၣ်ဘၣ်တၢ်ထုကဖၣ်လၢ တနံၤညါအံၤ ကလဲၤ လၢ အဖိဒိၣ်ထီပှၢ် งานแต่ง လၢကလၤယၤ အဃိန့ၣ် ကဘါထုကဖၣ်လၢယွၤနကဆှၢ လၢတၢ်လဲၤတၢ်က့ၤပူၤ ဘၣ်လဲၤဖးယံၤဖးထီ နာ်က့ၤဒီး လၢကျဲဒီတဘိညါ ကလဲၤဝဲဒၣ်မုာ်မုာ်ခုၣ်ခုၣ် ဒီးပူၤဖျဲးတၢ်ကီတၢ်ခဲခဲလၢာ်ခဲဆ့ ဒီး အဖိဒိၣ်လၢအတၢ်ထီပှၢ်က့ၤ ဟ့ၣ်ဂံၢ်ဟ့ၣ်ဘါလၢတဂီၤညါဒ်သိးဒီး ကကဲမူတမူ မူစးဖှံ လၢယွၤနကတဲာ်ကတီၤတၢ်လၢအဂီၢ် မၤစၢၤစ့ၢ်ကီးန့ၣ်တက့ၢ်. တဂီၤညါဘါထုကဖၣ်တၢ်လၢ စရၣ်မုၣ်ဝါဖ့နအမိၢ်အဂီၢ် แม่กินอะไรไม่ได้ แสบคอ အဃိန့ၣ်တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤန့ၣ် ယွၤလၢစီဆှံ ပလၢၢ်ဘၣ် စရၣ်မုၣ်ဝါဖ့နအမိၢ် လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်လီၤဘှံးလီၤတီၤ ပဃ့လၢကစၢ်ယွၤနကဆိၣ်ဂ့ၤဒီးမၤစၢၤ ဒီးအံးက့ၤကွၢ်က့ၤဒီးပၢဆှၢဟ့ၣ်ဘၣ်ဘၣ်က့ၤလၢတဂီၤညါန့ၣ် အိၣ်ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါအံၤ ပလိၣ်ဘၣ်တၢ်ထုကဖၣ်လၢ บุปผา อธิษฐานเผื่อทุกคริสตจักร ในส่วนที่หนึ่ง ที่จะมีนมัสการนะครับ ที่คริสตจักรแม่ปากขี ขอให้เดินทางปลอดภัย တဂီၤညါအံၤလၢ ส่วนหนึ่ง အဝဲဒၣ်ကဘူၣ်စ့ၢ်ကီးဘါစ့ၢ်ကီးယွၤ လၢတၢ်အိၣ်ဖှိၣ်တၢ်လီၢ်လၢမဲၢ်ပၣ်ခံ အဃိန့ၣ်က့ဘါထုကဖၣ်လၢယွၤန့ၣ် ကအိၣ်ဒီးမၤစၢၤဘၣ်က့ၤစ့ၢ်ကီး ကကြၢးတၢ လၢကဝီၤကံၢ်မဲအပူၤ အဝဲကအိၣ်ဒီးတၢ်ရ့လိာ်မုာ်လိာ် ဒီးက့ဘါထုကဖၣ်လၢကစၢ်ယွၤန့ၣ်ကဆှၢ ဒီးယွၤန့ၣ်ကလဲၤဃုာ်တၢ်ဒီး ဖိမုၣ်ဖိခွါ ယွၤန့ၣ်ခ့န့ၢ်ပှၤတဖၣ်ကိးဒံကိးနီၢ်ဂၤဒဲး ကလဲၤထံၣ်လီၤသး ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်နံၤကမှံ ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပၢ်စီၤပီယွၤတဂီၤညါ စံးဘျုးယွၤဘျုးဖှိၣ် ကတီၢ်ကၢ်သးယဲတဂီၤညါ ပအိၣ်လၢတၢ်အိၣ်ဖှိၣ် ခံထီၣ်ခံ အဃိန့ၣ် မဟါလီၤခီ ပစံၣ်တဲၤတဲလီၤယွၤကလုၢ်ကထါ တနံၤညါပအိၣ်ဒီးတၢ်ရဲၣ်တၢ်ကျဲၤဒံး ဒီးတုၤလၢခဲမဟါ အဃိန့ၣ် က့ဘါထုကဖၣ်လၢကစၢ်ယွၤန့ၣ်ကအိၣ်ဒီးပှၤလၢပဟဲဖဲတဘျီအံၤ ဒီးကကဲထီၣ်တၢ်ဘျုးတၢ်ဆိၣ်ဂ့ၤ ကကဲထီၣ်တၢ်လၤတၢ်ကပီၤလၢကစၢ်ယွၤအဂီၢ် ဒီးပနာ်ဆူပှၤသးလၢတၢ်အိၣ်ဖှိၣ် ဖိလၢထံထီၣ်ခံ ဒီးကန့ၢ်ဘၣ်တၢ်ဆိၣ်ဂ့ၤ ခီဖျိတၢ်မၤလိစ့ၢ်ကီးယွၤန့ၣ်ကလုၢ်ကထါ ဒီးကအိၣ်ဒီးတၢ်သူၣ်ဟူသးဂဲၤလၢတၢ်အိၣ်မူလၢပကစံးမၤယွၤတၢ် အိၣ်ဒီးမၤစၢၤက့ၤ ကနီၢ်ကၢ်သးယဲစ့ၢ်ကီး ဒီးတဟါညါပဖးစးလၢ ပကဘါယွၤဝံၤခဲမနၤခီ ပကက့ၤလီၤကဒါက့ၤဆူကံၢ်မဲ အဃိန့ၣ်ဆှၢပှၤလၢတၢ်လဲၤတၢ်က့ၤအပူၤ ဒီးဒီတနံၤညါ ပကအိၣ်ဒီးတၢ်ဖံးတၢ်မၤတၢ်ရဲၣ်တၢ်ကျဲၤတဘျုးမံၤဒံး အဃိလၢကစၢ်ယွၤန့ၣ်ကဆှၢပှၤလၢတနံၤညါစ့ၢ်ကီးလီၤ. ယွၤန့ၣ်ကဆှၢက့ၤဒီးဝဲကိးနီၢ်ဂၤဒဲးလၢတနံၤညါ လၢတၢ်ဖံးတၢ်မၤလၢနီၢ်ခိနီၢ်ခီ တနီၤကလဲၤကူးဘု တနီၤကလဲၤဘီဘုခဲစၢ် တနံၤညါမုၢ်ဃုနံၤ ဒီးတနီၤနီၤကထဲကတီၤသး နီၤလဲၤလၢတၢ်အိၣ်ဖှိၣ်အဒ့အဖီ တနီၤကလဲၤလၢတၢ်သးခုကစီၣ်တၢ်မၤလီၢ် လီၤဆီဒၣ်တၢ်လၢ စိနုၢ်န့ၣ် အဝဲကလဲၤရ့လိာ်မုာ်လိာ်လီၤသး နီၤတၢ်အိၣ်ဖှိၣ်လၢမဲာ်ပၢ်ခံ အဃိန့ၣ်ယွၤန့ၣ်ကဆှၢဘၣ် နခ့နပှၤ နဖိမုၣ်ဖိခွါကိးဒံကိးနီၢ်ဂၤဒဲးတဂီၤညါ ကတဲာ်ကတီၤတၢ်ဂံၢ်တၢ်ဘါ ဆၢကတီၢ်ခဲအံၤန့ၣ် ဘၣ်လၢကလံၤစိးဂီၤဆီတလဲ နုာ်လီၤလၢတၢ်ဂုာ်ခါဆၢကတီၢ် အဃိန့ၣ် တဘျုးဘျီညါလၢဒီပုၢ်ဝဲၢ်ဘၣ်တူၢ်မုာ်ထါချါ ယကနီၢ်ကၢ်ဒီးယဲတဂီၤညါ လီၤဂာ်ကဲထုးခီယူၤစးဂ့ၤလၢကဲကဲက့ၤ အဃိန့ၣ် က့ဘါထုကဖၣ်လၢကစၢ်ယွၤလၢနကဆိၣ်ဂ့ၤပှၤ ကိးနီၢ်ဂၤဒဲး ဒ်သိးဒီးပကမၤန့ၢ်ဘၣ်တၢ်ဆိၣ်ဂ့ၤလၢခီဖျိလၢကစၢ်ယွၤအိၣ်ဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးနၤပၢ်ကစၢ်ယွၤတဂီၤညါ လၢပလီၢ်ပကျဲဒၣ်ဝဲ ကစၢ်ယွၤနကအိၣ်ဒီးပှၤဒီးမၤစၢၤဘၣ်က့ၤ တနံၤညါအံၤ ကအိၣ်ဒီးတၢ်ဖံးတၢ်မၤအါမံၤလီၤ. တနီၤနီၤ ကအိၣ်ဒီးတၢ်ဖံးတၢ်မၤလၢကီခဲကိးက့ၤ ပတမံၤတလၢ်က့ၤဒီး ကစၢ်ယွၤနကလုၢ်ကထါ အၢၣ်လီၤအီလီၤဒီးပှၤလံ တဂီၤညါလၢပျံၤတၢ်တဂ့ၤ ကစၢ်ယွၤနကဆိၣ်ဂ့ၤဒီးမၤစၢၤ တဂီၤညါမၤစၢၤက့ၤစိဘၣ် အဝဲဒၣ်လိၣ်ဘၣ်တၢ်ထုကဖၣ်လၢတနံၤညါန့ၣ် ဖီနီၤ ကဘၣ်ဘၣ်ပၢ် တနံၤညါဝဲကလဲၤ မၤယွၤတၢ်ဖံးတၢ်မၤ ဒီးဃ့ဘါထုကဖၣ်လၢယွၤနကလဲၤဃုာ်တၢ်ဒီး လၢတဂီၤညါ ဒ်သိးဒီးကစၢ်ယွၤနကဆှၢအီၤ လၢတၢ်လဲၤတၢ်က့ၤအပူၤ အိၣ်ဒီးမၤစၢၤပၢဆှၢဟ့ၣ်ဘၣ်ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ကူၣ်ဘၣ်ကူၣ်သ့လၢတၢ်မၤယွၤတၢ်ဖံးတၢ်မၤန့ၣ်လီၤ. မၤစၢၤဘၣ်က့ၤ ဆၣ်လါမိၢ် တခဲအံၤန့ၣ် အဝဲဒၣ် အိၣ်လၢမဲၢ်ဟိၣ်စီၣ် လၢကီၢ်ဒ်ကဟဲက့ၤဆူကံၢ်မဲ အဃိန့ၣ် ယွၤနကဆှၢအီၤလၢတၢ်လဲၤတၢ်က့ၤ အိၣ်နာ်က့ၤဖဲလဲၣ်တီၤလဲၣ်န့ၣ် ယွၤနကဆိၣ်ဂ့ၤအီၤ လဲၤနာ်က့ၤဖဲလဲၣ်တပူၤလဲၣ်န့ၣ် ယွၤကဆိၣ်ဂ့ၤပှၤကိးဂၤဒဲး အိၣ်ဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးက့ၤနၤလၢတဂီၤညါလၢတၢ်ခဲလၢာ်ခဲဆ့အပူၤလီၤ. ပာ်လီၤက့ၤဒီးတၢ်အိၣ်မူတနံၤညါလၢနစုပူၤလီၤ. ယွၤနကဆှၢပှၤမုာ်မုာ်ခုၣ်ခုၣ်ကိးနီၢ်ဂၤဒဲး တဂၤလၢပလီၢ်ပကျဲတၢ်အိၣ်တၢ်ဆိးဒၣ်ဝဲ ကၢ်တၢ်လၢ သးပှၢ်ကတၢၢ်တဂၤ လီၤတုၤလၢဖိဒံဖိသၣ်တဂၤ ကစၢ်ယွၤနကဆှၢပှၤကိးနီၢ်ဂၤဒဲး ဒီးမၤစၢၤက့ၤ လီၤဆီဒီးပှၤလၢဘၣ်ကီဘၣ်ခဲ လီၤဘှံးလီၤတီၤ ဘၣ်ဆူးဘၣ်ဆါ မၤတကဲတကိးဘၣ်ဆိၣ်ဂ့ၤက့ၤ ဒီးယမၤစၢၤလီၤဆီဒၣ်တၢ်လၢ တၢ်အိၣ်ဖှိၣ်ကိးဖုဒဲးစ့ၢ်ကီးလီၤ. တနံၤအံၤကထဲကတီၤသး လၢဂီၤတနံၤလၢတၢ်ဘူၣ်တၢ်ဘါအဂီၢ်စ့ၢ်ကီး အဃိန့ၣ် ကစၢ်ယွၤနကဆိၣ်ဂ့ၤတၢ်အိၣ်ဖှိၣ်ကိးဖုဒဲး နကမ့ၢ်တၢ်အိၣ်ဖှိၣ်လၢ အိၣ်ဒီးတၢ်မူထီၣ်ဂဲၤထီၣ် အိၣ်ဒီးတၢ် သူၣ်ခုသးခု အိၣ်ဒီးတၢ်သူၣ်မံသးမုာ်လၢကစၢ်ယွၤအပူၤ ကိးဖုဒဲးန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးက့ၤနၤ ပာ်လီၤက့ၤတၢ်ဆၢကတီၢ်လၢနစုပူၤတၢ်အိၣ်မူဂဲၤခဲလၢာ် ကတနံၤညါခါဆူညါတုၤတၢ်လၢတၢ်ပှဲၤတပှၢ်တစု ဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, ဟါလ့လူယၤ, စံးဘျုးယွၤဘျုးဖှိၣ်, စံးဘျုးဒီးဝဲကိးနီၢ်ဂၤဒဲးတဂီၤညါ လၢမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤတဂီၤညါ လၢပဘူၣ်စ့ၢ်ကီးဘါစ့ၢ်ကီးယွၤ, မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါ လၢတၢ်မုာ်မုာ်က့ၤမုာ်မုာ်အီၣ်ကွံာ်ကွံာ် မံၤမုာ်မုာ် စမ့ၢ်နီၣ်ကဲထၢတဂ့ၤနီၤ, ကဲတဘူၣ်တၢ်ဘါတၢ်လၢဂီၤတနံၤ သရၣ်မုၣ်စံးဝံလၢ ကဟဲဟ့ၣ်ဂံၢ်ဘါ လီၤဂာ်တၢ် ဖးစၢ်ယၤခီပရၢကၠီ 100 ครั้ง န့ၣ် တပှဲၤတၢ်ဒံးဘၣ်နီၤ, ဆိကမိၣ်လၢဂီၤန့ၣ် ကတီၢ်ဝဲဒံးကါနီၤ, အဃိန့ၣ် ကဘါထုကဖၣ် ဃ့တၢ်ဆၢကတီၢ်လၢဂီၤန့ၣ် ပကဘူၣ်စ့ၢ်ကီးဘါစ့ၢ်ကီးယွၤနီၤ, ယွၤကဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါန့ၣ်လီၤ. Bye.